Okay နီၤ, အဝဲဟါလၢဂ့ၤကိးဂၤဒဲး ဒီပုၢ်ဒီဝဲၢ်တနံၤညါ ပဟဲလီၤဝဲဒၣ်လၢဘၣ်ဃးဝဲဒၣ်လၢ KNU အဝဲကညီဒီကလုာ်စၢဖှိၣ်ကရၢတၢ်ကဃုထၢထီၣ်က့ၤခိၣ်နၢ်အသီ ကပှဲၤထီၣ်ဝဲ 17 ဝီတဝီအံၤန့ၣ်နီၤ ဘၣ်တဘၣ်တၢ်ကမၤအီၤဖဲ လါမးၡးအကတၢၢ် 7 နံၤ မ့တမ့ၢ်လါအ့ဖြ့ၣ်အပူၤန့ၣ်လီၤ. အဃိသတးန့ၣ် အဝဲဒၣ်ပကလဲၤဝဲဒၣ်လၢတၢ်ဂ့ၢ်ကီ ကအိၣ်ဝဲဒၣ်တစဲး ဘၣ်ဃးဝဲဒၣ်လၢ KNU တၢ်ကဃုထၢထီၣ်ခိၣ်နၢ်အသီတခါအံၤနီၤ ဒီပုၢ်ဒီဝဲၢ်သ့ၣ်နီၤ. အဝဲအံၤအီၤဒုးကြၢးဝဲလၢထံဖိကီၢ်ဖိဒီးကမျၢၢ်ခဲလၢာ် လၢဘၣ်ထွဲဘၣ်ဃးဒီးကညီကလုာ်လၢကညီဒီကလုာ်စၢဖှိၣ်ကရၢန့ၣ်နီၤ မ့ၢ်ဝဲဒၣ်တၢ်ခွဲးတၢ်ယာ်တခါလၢအသ့ၣ်ကဘၣ်နၢ်ပၢၢ်ဒီးပဲာ်ထံနီၤဖးသကိးလီၤနီၤ. ဒီးတၢ်အိၣ်ဖှိၣ်တဘျီညါအံၤ တၢ်ကဃုထၢထီၣ်က့ၤဝဲ ကညီဒီကလုာ်စၢဖှိၣ်ကရၢ အဝဲဒၣ်ကမံးတံာ်ခိၣ်နၢ်ပှၤပၢၤလီၢ်ဆ့ၣ်နီၤအသီသ့ၣ်တဖၣ်အံၤနီၤ. ဒီးလၢတၢ်ကွဲးလီၤဝဲတဘျီညါအံၤအဖီခိၣ်န့ၣ်နီၤ လံာ်ဒုးကထီတစဲးနီၤ ဒီပုၢ်ဒီဝဲၢ်နီၤ အိၣ်ဝဲဒၣ်သၢကဘျံးဃၣ်ဃၣ်ညါနီၤ. အဃိသတးဒီး ကလဲၤသးလၢအဂ့ၢ်အဝီ ဝံသးစူၤ ဒိကနၣ်တုၤလၢကတၢၢ်တက့ၢ်နီၤ. တၢ်တခါဒီးအဝဲမ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤနီၤ. Okay ပကလဲၤဝဲလၢတၢ်ဂ့ၢ်အရ့ အကဲထီၣ်သးခီၣ်ထံးခီၣ်ဘိဒ်လဲၣ်နီၤ. အဝဲဒၣ်န့ၣ်နီၤ တၢ်ကွဲးလီၤဝဲဒၣ်မုၢ်နံၤနီၤ အမ့ၢ်ဝဲဒၣ်ဖဲ အဝဲလါမးၡး 19 သီအနံၤနီၤ 19 သီနံၤ 2022 နီၤ တၢ်ကဃုထၢထီၣ်အံၤ ကညီဒီကလုာ်စၢဖှိၣ်ကရၢ အဝဲခိၣ်နၢ်အသီဒီးပှၤပၢၤလီၢ်ဆ့ၣ်နီၤကမံးတံာ်သ့ၣ်တဖၣ်ဒီး KNU အဝဲစုဒုၣ်စုတီၤဖီလာ်သုးက့နွံဘ့ၣ်အခၢၣ်စးခိၣ်နၢ်သ့ၣ်တဖၣ်လၢတၢ်ကမၤဝဲဒၣ် Congress တၢ်အိၣ်ဖှိၣ်ဒ်အညီနုၢ်အသိး လွံၢ်နံၣ်တဘျီ ပှဲၤထီၣ်ဝဲဒၣ် 17 ဝီတဝီအံၤန့ၣ် တၢ်ကမၤဝဲဒၣ်ဖဲလါမးၡးအကတၢၢ် 7 နံၤ ဒီးမ့တမ့ၢ်ဘၣ်တၢ်ကမၤဝဲဒၣ်လါအ့ဖြ့ၣ်အပူၤန့ၣ်လီၤ. ဒီးလၢ KNU Congress တၢ်အိၣ်ဖှိၣ်အပူၤန့ၣ်နီၤ ဘၣ်ဃးဝဲဒၣ်ဒီးထံရူၢ်ကီၢ်သဲးဒုးယၤဂ့ၢ်ဝီ ဒီးတၢ်ပၢတၢ်ဆှၢပၢပြးခိၣ်နၢ် ဒီးအဝဲဒၣ်တၢ်တပီသကိးဝဲဒၣ် ဒီး KNU ပှၤပၢၤလီၢ်ဆ့ၣ်နီၤ ပှၤပၢၤလီၢ်ဆ့ၣ်နီၤခံတၢ်ဃုထၢထီၣ်က့ၤဝဲဒၣ်အသီ ဒီးဒုးအဝဲဒၣ်သုးရိၣ်မဲခိၣ်ကျၢၢ်သ့ၣ်တဖၣ်အသီန့ၣ်နီၤ အိၣ်ဝဲဒၣ်ဒ်အညီနုၢ်အသိးဃုာ်ဒီးပၢပြးခိၣ်နၢ်သနူကျိၤကျဲသ့ၣ်တဖၣ် အိၣ်ဝဲဒၣ်ကလုာ်ကလုာ်ဖဲတၢ်တပီသကိးဝဲဒၣ်တၢ်ဆၢတဲာ်ဖဲ Congress အပူၤန့ၣ်လီၤ. အဃိသတးဒီးပသ့ၣ်ညါဘၣ်ဝဲဒၣ်လၢ KNU အစုဒုၣ်စုတီၤဖီလာ်န့ၣ် သုးက့အိၣ်ဝဲဒၣ်နွံဘ့ၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိနီၤ ပသ့ၣ်ညါဘၣ်ဝဲဒၣ်လၢ တၢ်ကမၤအီၤလီၤတံၢ်လီၤ တၢ်ကမၤအီၤလၢလါမးၡးအကတၢၢ် 7 နံၤန့ၣ်နီၤ အဝဲလါမးၡးအကတၢၢ် 7 နံၤ 2022 အပူၤအံၤန့ၣ် လီၤတံၢ်တလီၤတံၢ်န့ၣ် တၢ်ဆၢတဲာ်အီၤတသ့ဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် ပသ့ၣ်ညါဘၣ်ဝဲဒၣ်လၢသုးက့တနီၤအပူၤန့ၣ် ခီဖျိလၢသုးက့တနီၤန့ၣ် အိၣ်ဒီးတၢ်ဂ့ၢ်ကီ ဒီးတၢ်ဒုးတၢ်ယၤတၢ်ကွၢ်ဆၢၣ်မဲာ်ဝဲအဆၢကတီၢ်ဒီးခဲခဲအံၤအဃိန့ၣ်နီၤ မ့ၢ်တၢ်ဒုးတၢ်ယၤအဆၢကတီၢ်အဃိန့ၣ် လီၤဆီဒၣ်တၢ်န့ၣ် လီၤဆီဒၣ်တၢ်လၢအဝဲဒၣ်သုးက့တနီၤန့ၣ် အိၣ်ဒီးတၢ်အၢၣ်လီၤအီလီၤလၢကဆှၢထီၣ်ဝဲဒၣ်အခၢၣ်စးသ့ၣ်တဖၣ်လီၤ. အနီၢ်ကစၢ်ဒုးဟဲဝဲတသ့ဘၣ်. ဒီးတနီၤနီၤဒုးအဝဲသ့ၣ်ကစၢ်ဒၣ်ဝဲကဟဲဝဲ တနီၤနီၤဒုးကဆှၢထီၣ်ဝဲလၢခၢၣ်စးသ့ၣ်တဖၣ်လီၤ. ခၢၣ်စးသ့ၣ်တဖၣ်အံၤန့ၣ် တၢ်ကသ့ၣ်ညါလီၤတံၢ်အီၤလၢတၢ်ကဆှၢထီၣ်တဆှၢထီၣ်အီၤန့ၣ် တၢ်ကသ့ၣ်ညါလီၤတံၢ်အီၤဖဲလါမးၡးအကတၢၢ် 7 နံၤန့ၣ်လီၤ. ဒီးဒ်န့ၣ်အသိးန့ၣ် ပသ့ၣ်ညါဘၣ်ဝဲဒၣ်လီၤဆီဒုန့ၣ် လီၤဆီဒၣ်တၢ်သုးက့တၢနီၤ လီၤဆီဒၣ်တၢ်သုးက့တၢန့ၣ် ခီဖျိလၢဆၢကတီၢ်ဒီးခဲခဲအံၤန့ၣ် မ့ၢ်လၢတၢ်ဒုးတၢ်ယၤအဆၢကတီၢ်အဃိနီၤ တၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတၢ်ဟဲမၤတပျုာ်မၤတပျီၤဒီးဒုၣ်ဒါတၢ်ဟဲသူဝဲတၢ်စုဆူၣ်ခီၣ်တကး ဒီးတၢ်ဟဲဂုာ်န့ၢ်ဆူဟီၣ်ခိၣ်ကပံာ်လၢပကညီကီၢ်စဲၣ်ပူၤအဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပၢဆှၢတၢ် အဝဲခိၣ်နၢ် EC သ့ၣ်တဖၣ်လၢသုးက့တၢဟီၣ်ကဝီၤတပၤန့ၣ် ဘၣ်တဘၣ်န့ၣ် တၢ်ကသ့ၣ်ညါဝဲဒၣ်လၢကဆှၢထီၣ်ဝဲအခၢၣ်စးသ့ၣ်တဖၣ်လၢကတုၤတတုၤန့ၣ် တၢ်ကသ့ၣ်ညါအီၤဖဲလါမးၡးအကတၢၢ် 7 နံၤန့ၣ်လီၤ. ဒ်န့ၣ်အသိးစ့ၢ်ကီး သုးက့ယဲၢ်စ့ၢ်ကီး ဃုထၢထီၣ်ပာ်ဝဲအခၢၣ်စးတဖၣ်လၢကဟဲထီၣ်တၢ်အိၣ်ဖှိၣ်အိၣ်ဝဲဒၣ်စ့ၢ်ကီး သနာ်က့ခီဖျိသးလၢတၢ်ဒုးတၢ်ယၤဆူၣ်ဆူၣ်ဒိၣ်ဒိၣ်မုၢ်မုၢ်ဝဲလၢ ကညီဒီကလုာ် အဝဲတၢ်ပၢဆှၢဟီၣ်ကဝီၤသုးက့တၢဒီးသုးက့ယဲၢ်ခဲအံၤ ကိးနံၤဒဲးဃၣ်ဃၣ်န့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဒုးကဲထီၣ်ဝဲဒၣ် ကိးဆၢကတီၢ်ဒဲး ကိးနၣ်ရံၣ်ဒဲးအဆၢကတီၢ်အဃိ ခီဖျိလၢမီၤစိရိၤသ့ၣ်တဖၣ် တၢ်ဟဲမၤထီဒါပပှၤကလုာ်ဂ့ၢ်ဝီခွဲးယာ် ဒီးဂုာ်ဆူဟီၣ်ခိၣ်ကပံာ် မၤလီၤတူာ်လီၤဆ့ပပှၤကလုာ် မၤလီၤဘံၣ်လီၤဘၢဝဲကလုာ်ဖိလၢအဝဲသ့ၣ်ဒိၣ်စိဝဲလၢအဖီခိၣ်ဒီး ဆီၣ်တံၢ်ယီၢ်ဘၢဝဲပကညီကလုာ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢဒီးသုးက့ယဲၢ်န့ၣ် အဝဲသ့ၣ် ပကတဲလၢကအၢၣ်လီၤဝဲဒၣ်လၢ ကဟဲဝဲဒၣ် Congress တၢ်အိၣ်ဖှိၣ်လၢ ခိၣ်နၢ်ခၢၣ်စးလိၤလိၤ ကစၢ်ကဟဲဝဲလိၤလိၤန့ၣ် ကတဲပျးဝဲလၢဟဲအီၤတသ့ တဟဲဘၣ်အီၤတသ့ဘၣ်န့ၣ် မ့ၢ်တၢ်ဂ့ၢ်ကီဖးဒိၣ်တခါလီၤ. အဃိသတးန့ၣ် မ့မ့ၢ်လၢသုးက့တၢဒီးသုးက့ယဲၢ်တပၤန့ၣ် ခီဖျိလၢပသ့ၣ်ညါလီၤ ခီဖျိတၢ်ဒုးတၢ်ယၤဆူၣ်ဝဲအဃိ တကးဘၣ်မဲာ်ညါသုးက့အဂၤတဖၣ်စ့ၢ်ကီး အဝဲဒၣ် အဝဲသ့ၣ် ပကတဲယၤလဲၣ် ကဟဲဒီးတၢ်ဂ့ၢ်ကီအိၣ်ခဲလၢာ်လီၤနီၤ. ကဟဲခီဖျိတၢ်ဒုးတၢ်ယၤအဃိန့ၣ် ဘၣ်တဘၣ်န့ၣ် အခၢၣ်စးသ့ၣ်တဖၣ်အံၤ ကတုၤဖှိၣ်တတုၤဖှိၣ်န့ၣ် တၢ်ကသ့ၣ်ညါလီၤတံၢ်အီၤဖဲလါမးၡးအကတၢၢ် 7 နံၤန့ၣ်လီၤ. ဒီးမ့မ့ၢ်သုးက့တၢဒီးသုးက့ယဲၢ်ဒီးလီၤတံၢ်လံနီၤ လၢအဝဲသ့ၣ်ဃုထၢထီၣ်ပာ်ဝဲအကိုယ်စားလှယ် လၢပတဲဒိခၢၣ်စးလီၤမး အနီၢ်ကစၢ်ဒုးကဟဲဝဲဒုးတချုးဘၣ်နီၤ. ဘၣ်မနုၤအဃိလဲၣ် ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ပဒိၣ်သ့ၣ်တဖၣ်မ့ၢ်ဂ့ၤ ဒုးယၤဝဲၤကျိၤခိၣ်မ့ၢ် သုးက့သ့ၣ်တဖၣ်မ့ၢ်ဂ့ၤ သုးက့ခိၣ်သ့ၣ်တဖၣ်မ့ၢ်ဂ့ၤ ခီဖျိလၢ အသ့ၣ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတၢ်ဟူးတၢ်ဂဲၤခဲအံၤ ဒိၣ်ဒိၣ်မုၢ်မုၢ် ကိးမုၢ်နံၤကိးမုၢ်သီ ဒီးအဃိန့ၣ် လၢတၢ်ကဃုထၢထီၣ်ဝဲဒၣ်ခိၣ်နၢ် Congress တၢ်အိၣ်ဖှိၣ်ဝဲအံၤန့ၣ် တမ့ၢ်တၢ်အညီဘၣ်န့ၣ်လီၤ. အဝဲအဃိန့ၣ် အဝဲသ့ၣ်တဟဲဘၣ်ကျိသ့သ့ၣ်နီၤ, တဟဲဝဲတချုးဘၣ်နီၤ, ဘၣ်ကျိသ့သ့ၣ်နီၤ. အဝဲ သုးက့ကိးဘ့ၣ်ဒဲးအီၤဒ်န့ၣ် ခိၣ်နၢ်မ့ၢ်တဟဲထီၣ်ဝဲဒၣ်တၢ်အိၣ်ဖှိၣ်ဘၣ်နီၤ, ဒ်တၢ်ကွဲးလီၤအဖီခိၣ်န့ၣ် တဲဒီးသုးက့ကိးဘ့ၣ်ဒဲး ခိၣ်နၢ်မ့ၢ်တဟဲထီၣ်ဝဲဒၣ်တၢ်အိၣ်ဖှိၣ်ဘၣ်, ဒီးခိၣ်နၢ်မ့ၢ်တဟဲဝဲဒၣ်လၢ Congress တၢ်ဆၢတဲာ်အဖီခိၣ်ဘၣ်ဟီဒ်န့ၣ်နီၤ, တၢ်ဂ့ၢ်ကီအိၣ်ဝဲဒၣ်လၢတၢ်ကဆၢတဲာ်ပာ်ထီၣ်ကဒီးဝဲဒၣ် KNU ခိၣ်နၢ်အသီသ့ၣ်တဖၣ် ဒီးအဝဲဒၣ်ပတဲဒိကမံးတံာ်သ့ၣ်တဖၣ်အသီသ့ၣ်တဖၣ်န့ၣ်နီၤ, လၢတၢ်အဝဲဒၣ်ပကတဲဒိ ပှၤမ့ၢ်ဆၢတဲာ်ဒီး ပမ့ၢ်ဆၢတဲာ်ဝဲသ့ၣ်မ့ၢ်ဆၢတဲာ်ဝဲဒၣ်လၢအသ့ၣ်နီၢ်ကစၢ်အသး, ဒီးအဝဲသ့ၣ်မ့ၢ်မၤဝဲထဲအနီၢ်ကစၢ်အသးန့ၣ်နီၤ, သုးက့တနီၤနီၤဟီဒ်န့ၣ် အဝဲဒၣ် တကဲထီၣ်တၢ်သူၣ်မံသးမံလၢအဝဲသ့ၣ်အဖီခိၣ်ဘၣ်န့ၣ် သ့ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် လၢ ဒ်ညီနုၢ်အသိး သ့ၣ်ညါဘၣ်ဝဲလၢကညီဒီကလုာ်စၢဖှိၣ်ကရၢ အဝဲသ့ၣ်တၢ်မၤဝဲဒၣ်တၢ်ဃုထၢလွံၢ်နံၣ်တဘျီန့ၣ်နီၤ, ဘၣ်သ့ၣ်သ့ၣ်န့ၣ် တၢ်ကပာ်ထီၣ်ကဒါက့ၤဝဲဒၣ်ခိၣ်နၢ်သ့ၣ်တဖၣ်အံၤလီၤနီၤ. တၢ်ကပာ်ထီၣ်ကဒါဝဲဒၣ်ခိၣ်နၢ်သ့ၣ်တဖၣ်အံၤလီၤ. တၢ်ကက့ၤပာ်ထီၣ်ဝဲဒၣ်ခိၣ်နၢ်သ့ၣ်တဖၣ်အံၤလီၤအဃိန့ၣ် ပှၤတနီၤနီၤထံၣ်ထွဲဝဲဒၣ်လီၤ. ခိၣ်နၢ်လၢအဝဲဘၣ်တၢ်ဃုထၢထီၣ်ဖဲ Congress တၢ်အိၣ်ဖှိၣ် 16 ဝီတဝီအံၤန့ၣ် မ့ၢ်ခိၣ်နၢ်တဖၣ်လၢအဝဲသ့ၣ် အိၣ်ဒီးကမံးတံာ်အခၢၣ်စး commander သ့ၣ်တဖၣ်ခဲလၢာ်ခဲဆ့န့ၣ်နီၤ, အဝဲသ့ၣ် ပကတဲဒ်လဲၣ် အဝဲသ့ၣ်မ့ၢ်ပှၤလၢစဲးစုပနီၣ်ဒီး ကီၢ်ပယီၤသုးပဒိၣ် ဒီးတၢ်မၤဝဲဒၣ်တၢ်ပတုာ်တၢ်ခးအဃိ အဝဲသ့ၣ်ပိာ်ထွဲဝဲကျဲသနူတဘိအံၤ တဘိယူၢ်ဃီအဃိသတးန့ၣ်နီၤ, တကဲထီၣ်ဝဲဒၣ် သုးက့အဂၤသ့ၣ်တဖၣ်တၢ်ဂံၢ်တၢ်ဘါဘၣ်အဖီခိၣ်န့ၣ်နီၤ, သုးအဝဲဒၣ် KNU အခၢၣ်စး အဝဲကမံးတံာ်အခၢၣ်စးတဂၤ တဲဖျါထီၣ်ဝဲဒ်န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲဒၣ်လၢတၢ်ကပာ်ထီၣ်ဝဲဒၣ်ဝဲဒၣ်ခိၣ်နၢ်တဒူၣ်အံၤလၢလီၢ်လီၤအဃိန့ၣ် တနီၤနီၤဒုးတၢ်သးမံတအိၣ်ဘၣ်လီၤတံၢ်လံ. ခိၣ်နၢ်တဖၣ် တကဲထီၣ်တၢ်ဂံၢ်တၢ်ဘါစ့ၢ်ကီးဘၣ်အဃိန့ၣ် အဝဲဒၣ် KNU ခိၣ်နၢ်ဒိၣ်ထီကျါတဂၤ လၢအဝဲဒၣ် ကညီဒီကလုာ်စၢဖှိၣ်ကရၢအကျါတဂၤန့ၣ် ပာ်ဖျါထီၣ်ဝဲဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး အဝဲ လၢတၢ်ဂ့ၢ်တခါအံၤအဖီခိၣ်အီၤဒ်န့ၣ် အဝဲလဲၤကဒီးအသးဒ်လဲၣ်န့ၣ် လဲၤကဒီးအသးဒ်အံၤတဲဝဲဒၣ်နီၤ, ဖဲတၢ်ကဃုထၢထီၣ်ဝဲဒၣ် Congress 17 ဝီတဝီအံၤန့ၣ် ဘၣ်တဘၣ်န့ၣ် အဝဲဒၣ်ပှၤတယာ်ဝဲဒၣ်လၢ အဝဲဒၣ်ကရၢခိၣ်တၢ မူတူစ့ဖိဒုးကအိၣ်ဘှံးန့ၣ်လီၤတံၢ်လံ. လၢကရၢခိၣ်ခံ အဝဲဒၣ်ကွဲၤထူဝ့န့ၣ် ဘၣ်တဘၣ်န့ၣ် တၢ်ကပာ်ထီၣ်က့ၤအီၤလၢ ကရၢခိၣ်အဝဲ ပကတဲလဲၣ် ကရၢခိၣ် KNU ကရၢခိၣ် ပှၤပၢၤလီၢ်ဆ့ၣ်နီၤ, ဒီးအဝဲန့ၣ်မ့ၢ် အဝဲသ့ၣ်မ့ၢ် အဝဲမ့ၢ်တ့ၢ်စ့ၢ်ကီးဝဲဒၣ် KNU ပှၤပၢၤလီၢ်ဆ့ၣ်နီၤ ကရၢခိၣ်ခံနီၤ, ဒီးဘၣ်တဘၣ်န့ၣ် တၢ်ကပာ်ထီၣ်ဝဲဒၣ်လၢတၢ်ဒိၣ်မူ လၢအမ့ၢ်ဝဲဒၣ် အဝဲဒၣ် ပှၤဂုၢ်ဂီၢ်ကမံးတံာ်လၢတၢ်ဒိၣ်မူနီၤ, ဘၣ်တဘၣ်န့ၣ် တၢ်ဒိၣ်မူန့ၣ် ကထီၣ်ဝဲကရၢခိၣ်သ့ၣ်သ့နီၤ. မ့မ့ၢ်လၢတၢ်ဒိၣ်မူဒီးကွဲၤထူဝ့န့ၣ် ပှၤခံဂၤဒီးတၢ်တယာ်ဝဲဒၣ်လၢ တၢ်ကပာ်ထီၣ်အီၤဆူ KNU ပှၤပၢၤလီၢ်ဆ့ၣ်နီၤန့ၣ် အဝဲဒၣ်အမျးကယၤအါဝဲဒၣ်န့ၣ် KNU အခၢၣ်စးအကျါတဂၤ ခိၣ်နၢ်တဂၤတဲဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးလၢအကျါတနီၤန့ၣ် ပှၤတနီၤနီၤပဲာ်ထံနီၤဖးဝဲဒၣ်လၢ ဘၣ်တဘၣ်န့ၣ် Johnny ကညီဒီကလုာ်တၢ်ထူၣ်ဖျဲး သုးရိၣ်မဲခိၣ်ကျၢၢ်လၢဘၣ်တၢ်ပာ်ထီၣ်အီၤဖဲ Congress တၢ်ဃုထၢထီၣ်ဝဲဒၣ် အဝဲဒၣ် 16 ဝီတဝီ အဝဲဖဲ ပှၤလဲၤမၤတၢ်ပတုာ်တၢ်ခးဖှဲးတဖှဲးအံၤနီၤ အခိၣ်လၢအမ့ၢ်ဝဲ Johnny န့ၣ် ဘၣ်တဘၣ်န့ၣ် တၢ်ကပာ်ထီၣ်အီၤလၢကရၢခိၣ်သ့စ့ၢ်ကီး သနာ်က့ခီဖျိသးလၢ အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးနီၢ်ကစၢ် တၢ်သးပှၢ်အသးပှၢ် တၢ်ဘၣ်ဆူၣ်အိၣ်ချ့အဖီခိၣ်မ့ၢ်ဂ့ၤ, ဒီးတၢ်ဆူးတၢ်ဆါအဖီခိၣ်မ့ၢ်ဂ့ၤ, ဘၣ်ဃးလၢထံရူၢ်ကီၢ်သဲး တၢ်လဲၤခီဖျိအကျဲအီၤဒ်န့ၣ် အဝဲတၢ်လဲၤခီဖျိစှၤဝဲအဃိန့ၣ် KNU အခၢၣ်စးတဂၤ ခိၣ်နၢ်ဒိၣ်ထီအခၢၣ်စးတဂၤစံးဝဲဒၣ်လၢ ဘၣ်တဘၣ်တၢ်ဃုထၢအီၤတသ့ဘၣ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ဂ့ၢ်တခါအံၤဖးဘံဘူညါနီၤ ဘၣ်ဃးလၢတၢ်ကမၤဒီးတၢ်ဒုးတၢ်ယၤဆၢကတီၢ်ဒီးတၢ်ကဃုထၢထီၣ်ခိၣ်နၢ်အသီဒီးခိၣ်နၢ်အသီဒီး အဝဲတၢ်ကဃုထၢအီၤဒီးသုးက့ကိးဘ့ၣ်ဒဲးဒုး ဒ်ပသ့ၣ်ညါအသိးလီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အပၢဆှၢဟီၣ်ကဝီၤသုးက့အါဘ့ၣ်အကျါဒုး ခဲတၢ်ဒုးတၢ်ယၤဒုးအိၣ်ထီၣ်ဝဲလီၤ. တမ့ၢ်လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လဲၤမၤဟးဂီၤတၢ်ပတုာ်တၢ်ခးဒီးတမ့ၢ်ဘၣ်. မ့ၢ်ဝဲဒၣ်ပယီၤသုးမီၤစိရိၤတၢ်ဟဲမၤဟးဂီၤဝဲဒၣ်ပကညီတၢ်ခွဲးတၢ်ယာ်ဒီးမၤတရီတပါမၤအၢမၤသီပပှၤကလုာ်ဆူမဲာ်ကဲၤမဲာ်အဃိ လၢမူဒါဒီးထံကီၢ်ဒီးကလုာ်အဂီၢ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢတၢ်ဖီၣ်ထီၣ်စုကဝဲၤတၢ်ပၢဆှၢလိာ်သး ဂၢၤလိာ်သးကန့ၢ်အဂီၢ်န့ၣ် ဖီၣ်ထီၣ်ထီဒါဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. အဃိသတးဒီးတၢ်ဂ့ၢ်ကီန့ၣ်အိၣ်ဒီးဒ်န့ၣ်တထံၣ် ဒီး မ့မ့ၢ်လၢအဝဲဒၣ် KNU တၢ်ဃုထၢထီၣ်ကဒီးဝဲဒၣ် Congress အသီတဘျီအံၤနီၤ တၢ်တဲဝဲဒၣ်လၢ ဘၣ်တဘၣ်န့ၣ်နီၤ တၢ်မ့ၢ်ဃုထၢထီၣ်ဒၣ်ဝဲခိၣ်နၢ်တဖၣ်အံၤလီၢ်လီၢ်ထဲအသးဒၣ်ဝဲစုာ်စုာ်န့ၣ်နီၤ တကဲထီၣ်ဝဲဒၣ်သုးက့သ့ၣ်တဖၣ်တၢ်သးမံတအိၣ်ဘၣ်အမဲာ်ညါ ဒီးသုးက့သ့ၣ်တဖၣ်မ့ၢ်တဟဲဃုဝဲဒၣ်ဃူဃူဖိးဖိးစ့ၢ်ကီးလၢတၢ်ဆၢတဲာ်တၢ်အိၣ်ဖှိၣ်ဝဲဘၣ်ဒီး တၢ်အိၣ်ဖှိၣ်ဝဲအံၤန့ၣ် တၢ်မ့ၢ်ပာ်ထီၣ်ခိၣ်နၢ်သ့ၣ်တဖၣ်လၢအဝဲသ့ၣ်နီၢ်ကစၢ်အသးဒၣ်ဝဲန့ၣ် တကဲထီၣ်ဝဲဒၣ်တၢ်သူၣ်မံသးမံလၢ ပပှၤကလုာ်ကညီဖိဒီတကလုာ်အဂီၢ်ဘၣ် ဒ်ပှၤသ့ၣ်ညါထွဲတ့ၢ်အသိး KNU ကရၢခိၣ်တကရၢလၢ ဘၣ်တၢ်ဃုထၢထီၣ်ဖဲ 2016 ဝီတဝီ sorry ဘၣ်တၢ်ဃုထၢထီၣ်ဖဲ 16 ဝီတဝီ Congress တၢ်အိၣ်ဖှိၣ်ဝံၤအလီၢ်ခံန့ၣ် တကဲထီၣ်ဝဲတၢ်ဂံၢ်တၢ်ဘါဘၣ်အမဲာ်ညါန့ၣ် KNU ကညီဒီကလုာ်စၢဖှိၣ်ကရၢခၢၣ်စးတဂၤစံးဘၣ်ဝဲဒၣ် လၢတၢ်ကစီၣ်အပူၤဒ်န့ၣ်န့ၣ်လီၤ. အဃိသတးဒီးတၢ်ကစီၣ်ဝဲသုမ့ၢ်ဘၣ်သးဖးလၢအပှဲၤန့ၣ်ဒီပုၢ်ဒီဝဲၢ်နီၤ, ယဃ့ကညးလၢသုကနုာ်လီၤဖးလၢ Salween Press channel ဖဲန့ၣ်ဒီးသုကထံၣ်ဝဲလီၤ. အဝဲဒၣ်တၢ်ဘၣ်တၢ်ကွဲးလီၤဖဲန့ၣ် KNU Congress အဝဲဒၣ်ကပှဲၤထီၣ်ဝဲဒၣ် 17 နွံအတဂီၤအံၤန့ၣ် တၢ်ကမၤဝဲဒၣ်လၢအဝဲဒၣ်လါ March အကတၢၢ်တနွံ, မ့တမ့ၢ်ဘၣ်ဟီဒ်န့ၣ် တၢ်ကမၤဝဲဒၣ်လၢ လါအ့ဖြ့ၣ်အပူၤန့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် အဝဲဒၣ်သုးက့တနီၤနီၤဒုးဒ်ပသ့ၣ်ညါအတ့ၢ်အသိးလီၤ. ခီဖျိလၢတၢ်ဒုးတၢ်ယၤအဃိဒီးတၢ်ဘၣ်ကွၢ်ထွဲလိာ်သး အိၣ်ဝဲဒၣ်တၢ်ဘၣ်ကဟုကယာ်အံၤ ထံဖိကီၢ်ဖိကမျၢၢ်လၢသုးက့တဘ့ၣ်ဒီးတဘ့ၣ်အဖီခိၣ်အဃိန့ၣ် အဝဲသ့ၣ်ဟဲတချုးဘၣ် တနီၤနီၤဒုးဃုထၢထီၣ်ပာ်အခၢၣ်စးဒုးအိၣ်ဒၣ်ဟီ, သနာ်က့လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ခၢၣ်စးတဖၣ်န့ၣ် ဟဲတုၤကဖှိၣ်အတဖှိၣ်န့ၣ် တၢ်ကသ့ၣ်ညါဖဲ အဝဲဒၣ်လါ March အဝဲဒၣ်အကတၢၢ်တနွံန့ၣ်လီၤ. အဃိသတးဒီး ဝံသးစူၤဒီပုၢ်ဒီဝဲၢ်ကညီဖိခဲလၢာ် မ်ပကဒိးထံဒိးနၢ်သကိးဒီးပက ပဲာ်ထံနီၤဖးသကိး သနာ်က့ပခိၣ်ပနၢ်တၢ်ဖံးတၢ်မၤန့ၣ် ပခိၣ်ပနၢ်ကမၤဝဲလီၤ. သနာ်က့ဒီးအဝဲဒၣ်ဒ်ပမ့ၢ်ဝဲကမျၢၢ်အသိး ဒ်ပမ့ၢ်ဝဲဒၣ်ကညီကလုာ် ပသုးဘျးစဲဒ်လၢပပှၤကလုာ်ဒံးအဖီခိၣ်အဃိန့ၣ် ကြၢးပဒိးထံဒိးနၢ်န့ၣ်လီၤ. ခိၣ်နၢ်သ့ၣ်တဖၣ်မ့ၢ်ထီၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်ဧါ, မ့တမ့ၢ်ဘၣ်ဒ်န့ၣ် အဝဲခိၣ်နၢ်လၢအသီတဖၣ် အဝဲကကဲထီၣ်တၢ်ဂံၢ်တၢ်ဘါလၢပဂီၢ်ဧါ, ခိၣ်နၢ်လီၢ်လံၤတဖၣ်မ့ၢ်က့ၤထီၣ်ဝဲဒၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်ဧါန့ၣ် အဝဲန့ၣ်ဒိးသန့ၤထီၣ်အသးလၢ ပပှၤကလုာ်ကညီဖိသ့ၣ်တဖၣ် အဝဲ တဂၤဒီးတဂၤအိၣ်ဒီးတၢ်ခွဲးတၢ်ယာ်တၢ်ဆၢတဲာ်န့ၣ်လီၤ. အဃိသတးဒီး ဒ်လဲၣ်ဒ်လဲၣ် ပဆိမုၢ်လၢ်လၢပခိၣ်ပနၢ်ပပှၤကလုာ်ခဲလၢာ်သ့ၣ်တဖၣ်ကကျဲၤဝဲလၢအဂ့ၤကတၢၢ်လီၤ. ပခိၣ်ပနၢ်သ့ၣ်တဖၣ်ဒီးကမ့ၢ်ဝဲခိၣ်နၢ်လၢအဂ့ၤ ဒီးကလဲၤတၢ်လၢအဘၣ်လိာ်ဘၣ်ဒါ ဒ်မုၢ်မဆါတနံၤအသိး ပ KNU ဒီးပ KNLA ကညီဒီကလုာ်စၢဖှိၣ်ကရၢဒီးကရၢဖိခဲလၢာ်လၢအအိၣ်လၢ KNU စုဒုၣ်စုတီၤသ့ၣ်တဖၣ်ဖီလာ်န့ၣ် မံအိၣ်သးအိၣ်ဒံး ဒီးတလီၤမၢ်ဒံးဝဲဘၣ် အိၣ်တီၢ်လၢစၢၤသွဲၣ်သီသ့ၣ်တဖၣ်အမဲာ်ညါဒံးအဃိသတးန့ၣ် မ့ၢ်တၢ်စံးဘျုးစံးဖှိၣ်ဘၣ်ပပှၤကလုာ်ဒိၣ်မးန့ၣ်လီၤ. ပခိၣ်ပနၢ်ဒိၣ်မးန့ၣ်လီၤ. သနာ်က့ဒီး ခိၣ်နၢ်တၢ်ဖံးတၢ်မၤ ခိၣ်နၢ်ကမၤဝဲလၢအဂ့ၤကတၢၢ်န့ၣ်လီၤ. အဝဲန့ၣ် မ့ၢ်ပတၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တနံၤညါအံၤဒီး ဒီပုၢ်ဒီဝဲၢ်သ့ၣ် တၢ်ကစီၣ်ဒုးကအိၣ်ထဲအံၤလီၤ. တၢ်အဂၤအဂၤဒီး ပကခိးကွၢ်လၢ Congress မ့ၢ်စးခဲကဒီး ကလဲၤကဒီးအသးဒ်လဲၣ်န့ၣ်လီၤ. အိၣ်ဆူၣ်အိၣ်ချ့ကိးဂၤဒဲး မူသုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤတၢ်ဒီးသုန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး.